ပဟဲဟးကွံာ်လၢဖံဖံအိၣ်န့ၣ်ဘၣ်, အယၤသရၣ်မုၣ်ဖီအဲၣ်, အယၤဖံဖံန့ၣ်ကမံလီၤ, အီနုၢ်ထံၣ်ဝံၤန့ၣ်ကမံလီၤ, အဆိယဲၢ်, အဝဲန့ၣ် ပဟဲပှ့ၤန့ၣ်အဖံန့ၣ် လိမ္မော်သံ, စပျစ်သံ, အဝဲ အဝဲကၢ်ကွၢ်လၢဖံ ဖံကွၢ်လၢဒ်အဖံ, ယိၤလၢဖံတဂၤ အဝဲကၢ်ကွၢ်, ထီတလီၤသး ကၢ်ကွၢ်ကဆူဒီးဖံ စသူစသးလၢကလၢကဲလၢ, ဖံတဂၤအဖိမုၣ်မး, ဖံလၢအီၣ်ဆလီၤဝံၤကဒါလီၤဒၣ် အီၣ်ဆလီၤဝံၤမ့ၢ် ဒီးအီၣ်ကနိၣ်အီၣ်ဝံၤ ပဟဲဟးလၢဖံဖံအခံန့ၣ် ဝဲယၤဖံဖံန့ၣ် အီၤတဆိဘၣ်တကဲဘၣ်, ဖံဖံ အီၤတဘဲဘၣ်, အိၣ်တအူဘၣ်န့ၣ် ပဟဲဟးလၢဖံဖံအခံန့ၣ်, ဖံဖံန့ၣ်အသးအိၣ် 90 လီၤ, 90, 90 န့ၣ်အသးပှၢ်လီၤ, ပယီၤစံးအခဲအမါန့ၣ်မး, အဝဲန့ၣ် အယၤန့ၣ်ဖံဖံအဖိမုၣ်န့ၣ် အနီတမံၤလီၤဖီန့ၣ်, အဝဲန့ၣ်တဲန့ၣ် အယၤန့ၣ်, အယၤန့ၣ် နဖီစစု, အဝဲပဟဲဟးလၢဖံဖံအခံန့ၣ် ပဟဲဟးဖံဖံန့ၣ် ဖံဖံအသးခုန့ၣ်ဝဲ ဖံဖံတဲ, ဖံဖံတဲ, ဖံဖံတဲန့ၣ် ဖံဖံနံၣ်န့ၣ် ဖံဖံအီၣ်န့ၣ် ဝံၤန့ၣ် ဖံဖံကမံလီၤ. အယၤဝဲ ပညါယၤလၢ အဖံအယံၤဝဲ အဖံအယံၤ, ဖံဖံအီၣ်မ့ၢ်အ့ၣ်ဝဲ, အိၣ်စၢ်, မ့ၢ်အ့ၣ်, အထံၣ်လၢအ့ၣ်, ပှၤဂၤနီတၢ်န့ၣ် ပှၤဂၤအဃိန့ၣ် အဆိယဲၢ်ဒံးဘၣ်နီတၢ် ဖံဖံ အၢၣ်အီၤ, ချါအီၤ နံၣ်အီၤ မံ, အယၤသရၣ်တံတူအမၤအီၤ, ဆရာမုၣ်ဖီအဲၣ်, ဖံဖံမံလီၤ.